ဒ့မုၣ် နစုဒၣ်ဝံၤလံဧါ, နဒ့ၣ်ထံဝံၤလံဧါ. မ့ၢ်နီၤ, ယမၤဝံၤလၢာ်လံ. တလါညါအံၤ နဆါတၢ်မတၤန့ၢ်မးနီၤ, မ့ၢ်အလိၣ်ယဲလဲၣ် ကလီကလီ နဆါတၢ်တန့ၢ်ယဲလဲၣ်နီၤ. သ့ၣ်ညါယဲဘၣ် စးထီၣ်ဟုယနီၢ်အသးန့ၣ်မး ယဆါတၢ်မုာ်ကွၢ်လီၤ. နကမၢနီၢ်တၢ်မံၤမံၤအီၤ. အီၣ်မနၤ တၢ်မ့ၢ်တၢ် တၢ်ဖံးတၢ်မၤတမ့ၢ်ဘၣ်. အအိၣ်ဖျဲၣ်လီၤလၢခိးသၣ်ဖျၢၣ်အံၤ, နကွၢ်မး အံၤ. ယသရၣ်တဂၤ မၤအိၣ်ဖျဲၣ်လၢခိးသၣ်မ့ၢ်မ့ၢ်ယၤ. နီၢ်က့ၤပာ်ထီၣ်ခိးသၣ်ဖျၢၣ်န့ၣ်လၢဒီးကိးပူၤလံ. ပအီၣ်မ့ၤယၤ အီၣ်ဘၣ်တကိးမ့ၤနီၤ ဘၣ်မ့ၤတဂၤလီၤဒီး. နီၢ်နီၢ်အီၣ်ယၤ. ဖါဒ့ဒ့, နၤတဂၤအံၤကဲလဲၣ်နီၤ, နအိၣ်လၢခိးသၣ်သကိးပူၤ နဖီတၢ်ဖးသ့ညါ, နဖီတၢ်ဝံၣ်မးဒီး. နီၢ်နီၢ်ယၤအံၤ ကကါအံၤလီၤ. ယဟဲဝံပာ်လၢယမ့ၢ်န့ၢ်လီၤန့ၣ် ဖျါခဲလၢာ်လီၤ. ဖါဒ့ နဘၣ်အိၣ်လၢနီၢ်နီၢ်မိၢ်မးလီၤနီၤ, နီၢ်နီၢ်အိၣ်တဂၤလီၤဒီး နမ့ၢ်အိၣ်လၢနီၢ်နီၢ်န့ၣ် နီၢ်သကိးအိၣ်ဝဲ. ဖါဒ့ နအိၣ်လၢနီၢ်နီၢ်ယဲပျီညါ. ဖါဒ့ဒ့, တနံၤခဲအီၣ်မ့ၤဖုဖၢကးလံဒီး, အိၣ်ခိးကၠိနီၤ နီၢ်နီၢ်ကလဲၤဒၢထံထံၣ်နီၤဟါ. နီၢ်နီၢ်တလိၣ်ဘၣ်လဲၤဘၣ် ဖါဒ့ဒ့ကမၤန့ၢ်နၤ. ဟ့, ဖါဒ့ဒ့နၤ နဖးလီၤဆီညါ, မ့ၢ်နအိၣ်နဟဲယံၤဖဲလဲၣ်. သ့ၣ်ညါဘၣ်နီၢ်နီၢ်န့ၣ် လဲၤထီဒါန့ၢ်ယၤဖဲလဲၣ်. ယလဲၤထီထီၣ်ခိးသၣ်ဖျၢၣ်န့ၣ် ယဆိကမိၣ်လၢခိးသၣ်ယိယိလီၤဒီး, ဘၣ်လၢနၤအီၤမနီၤမ့ၢ်. ယၤဒီးနီၢ်နီၢ်, နီၢ်နီၢ်ယကက့ၤအိၣ်လၢယလီၢ်ယၤနီၤ. ဖါဒ့တဲလံတဲလံ. ဖါဒ့ဒ့ဟဲထီၣ်ဟီသၢ, ဖါဒ့နဟဲအိၣ်လၢနီၢ်နီၢ်ဒ် မ့ၢ်လိၣ်ဘၣ်မၤတၢ်နီတမံၤလၢၤဘၣ်, လၢလိၣ်ဘၣ်ဒီး န့ၢ်ယၤလၢလၢပှဲၤပှဲၤ. နီၢ်နီၢ်နအဲၣ်ယၤအဃိန့ၣ် မ်ယအိၣ်လၢနၤ. ဒီးနကစံၣ်သးခိၣ်သးဃၢၤလီၤ, နတၢ်လိၣ်နီၤ, တၢ်လိၣ်နၤမ့ၢ်မ့ၢ်အီၤ. နဖိခွါ, နတဲမနုၤလဲၣ်, နကသးစၢ်လၢအဒဲးလဲၣ်မး နတဲထံၣ်. ယဲ, ဖဲဃိးသၣ်တဖျၢၣ်န့ၣ်, ပှၤဖိသၣ်အိၣ်လၢကိာ်ပူၤအပိာ်ခွါ, ဖဲယတဲနၤ, မ့ၢ်ယလဲၤကၠိဃိးသၣ်တဖျၢၣ်န့ၣ်, အိၣ်လၢပှၤပိာ်ခွါဖိတဂၤ နဖိခွါလီၤ ယဆိကမိၣ်ဒုး. ဟါ, ဃိးသၣ်တဖျၢၣ်န့ၣ် တဲယဖိခွါ, တဖျၢၣ်ဃီ, ယမ့ၢ်အိၣ်ဖျဲၣ်လၢဖိလဲၣ်န့ၣ်မ့ၢ်ယၤတဲ. တၢ်တဖျၢၣ်န့ၣ်လီၤ ယဆိကမိၣ်ဒုး, တဖျၢၣ်ဃီဒီးယလဲၤကၠိတဖျၢၣ်န့ၣ်လီၤ. တၢ်လီၢ်ခၢးဖိသၣ်အိၣ်လၢအကိာ်ပူၤဝဲ. ဟါ, ယဖိခွါဧါ. ယဆိကမိၣ်ဒုးနဖိခွါလီၤ. ဃိးသၣ်တဖျၢၣ်န့ၣ်, ဖဲနအိၣ်ဖျဲၣ်လၢဖျၢၣ်န့ၣ်ဒီး ဃိးသၣ်ဂုၤဂၤဒုး ပှၤဖိသၣ်တအိၣ်အကိာ်ပူၤသ့ဘၣ်. ဟါ, ယဖိခွါလီၤ. မ့မ့ၢ်ယဖိခွါလၢနလဲၤဟံးန့ၢ်ယၤဒ်နီၤ. ယဘၣ်လဲၤဟံးဃိးသၣ်ဖျၢၣ်န့ၣ်. လဲၤဟံးဒ်. ယကလဲၤဟံးနီၤ. ဖဲမတၤတဂၤလဲၣ် နကလဲၤထီၣ်လၢဟံၣ်ပူၤ ဧါ. ယၤတဂ့ၤ. နဟံးဟံးလၢဃိးသၣ်ဖျၢၣ် နကမၤနၤဒုးလီၤ. နတဘၣ်လိၣ်တဲအါတၢ်ဘၣ်, တၢ်ဝဲတဘၣ်ဃးနၤဘၣ်. ဒီးတဘၣ်ဃးလီၤ နဟဲဟံးလၢယဟံၣ်ပူၤတမ့ၢ်ဧါ. နဟံၣ်ပူၤဝဲ တၢ်လီၢ်တလီၢ်တလီၢ်ဂ့ၤ, ပတၢ်ဒုးပဘၣ်ဟဲဟံးဝဲ. ခိၣ်တိခါန့ၣ် ယပာ်လီၤလၢကျဲကပၤ, ယကဟဲက့ၤဟံးဂ့ၤ ယတထံၣ်လၢၤဘၣ်. ယထံၣ်လၢနဟံၣ်ပူၤန့ၣ် ယဟဲထီၣ်ဟံးတၢ်လီၤ. ဒီးနပာ်လီၤဖဲလဲၣ်လိၣ်ညါလီၤ, ယလဲၤဟံးလၢတၢ်လိၣ်န့ၣ် ဆၣ်ကျးဒၣ်ဒီး. တဲအါတၢ်နီတဖျၢၣ်တဂ့ၤ, ခဲခါအံၤ ယမ့ၢ်မၤသံလီၤလီၤနၤန့ၣ်နဝဲ, နပှ့ၤတအိၣ်ထဲန့ၣ်ဘၣ်. ယမၤသံလီၤလီၤနၤခါအံၤ ဝဲတဲအါယၤတဘူၣ်နီတဂၤဘၣ်နဝဲ. ယကက့ၤလီၤ နတလိၣ်တီၢ်နီတဖျၢၣ်ဘၣ်. ကၠီမၤယဲန့ၣ်တဂ့ၤဒီး, ကၠီက့ၤကၠီတဂ့ၤဒီး. ယတဲနၤတဲအါတၢ်တဂ့ၤဒီး. ဝဲဒၣ်, ဒ်ဃိးသၣ်ဖျၢၣ်လီၤ ယတဲနၤန့ၣ်, နတဲနဃိးသၣ်ဖျၢၣ်ယၤ, မ့ၢ်ဝဲယအိၣ်ဖျဲၣ်န့ၣ် ဃိးသၣ်ဖျၢၣ်လီၤမး, အဝဲနလဲၤထံၣ်န့ၣ်, အဟဲထီၣ်ကကလီၤမ့ၢ်န့ၣ်, ဒီးသရၣ်ယလဲၤထံၣ်န့ၣ်, နီၢ်ပိာ်မုၣ်ဖိတဂၤန့ၣ်, ကိးဝဲလၢဖါဒ့ဖါဒ့ဒီး, တဲဝဲ, ဟဲထီၣ်န့ၢ်လံဒီး တၢ်ဟဲထီၣ်ဖဲဃိးသၣ်ကိးလီၤ, အကိးလၢဖါဒ့ဖါဒ့လီၤဒီး တၢ်ဟဲထီၣ်ယၤန့ၣ်, တၢ်ဟဲထီၣ်, မ့ၢ်န့ၣ်ဒီး, ယကိးထီၣ်စးဝဲထံၣ်ယၤနီၤ, ကိးလီၤ, ဖိခွါ, ဖိခွါဟဲထီၣ်လၢကိးထံၣ်ဧါ, အတဟဲထီၣ်လီၤ, ဒီးတဟဲထီၣ်မနုၤ, ယလဲၤထံၣ်န့ၢ်ပှၤကိးလီၤ ဟဲထီၣ်တတးဖိလီၤ, ဒီးပှၤကိးထီၣ်ဒီးဟဲထီၣ် ပကိးတဟဲထီၣ်, ဒီးသရၣ်, ပကိးတဟဲထီၣ်ဒီး ပမၢစးလၢအမိၢ်ကိးယၤ, အန့ၣ်မၤနကိးစးဝဲထံၣ်, ဖိဒါဟဲထီၣ်လၢမိၢ်ပၢ်အိၣ်ထံၣ်မး, ဒီးသရၣ်ယလဲၤထံၣ်အီၤပှၤကိးထီၣ်မတၤတဟဲထီၣ် အံၤပကိးတဟဲထီၣ်ယလဲၤ, ဖဲန့ၣ်လီၤကျီသဲးမးဝဲဒၣ် ဖဲလၢယဘ့ၣ်လီၤပာ်ဆ့ကၤဘ့ၣ် အိၣ်ဖဲလဲၣ်, ပှၤတကျါအံၤဒီး လၢယတၢ်မံမီၢ်ပူၤဒီး ပှၤတဂ့ၤဘၣ် ပှၤအၢဖိလီၤ. ဖါတံၢ်ဖါဒ့တဲဝဲ အီၣ်မ့ၢ်လဲၤဃုနီၣ်လၢဃိးသၣ်တဖျၢၣ်, ဖါတံၢ်ကဘၣ်လဲၤဃုနီၣ်လီၤ. ယဖါဒ့ဒီးကဟဲက့ၤအိၣ်လၢယၤဒံး, ယဘၣ်လဲၤလၢအချၢလီၤ. ဖါတံၢ်, အံၤ နီၢ်နီၢ်လဲၤဃုနီၣ်ဃိးသၣ်ဝံၤလံနီၤ, ဟဲက့ၤအိၣ်လၢနီၢ်နီၢ်သ့လံနဟူဧါ, နီၢ်နီၢ်က့ၤက့ၤပာ်ထီၣ်နၤလၢဒၢးပူၤလီၤ. ဒီးဃိးသၣ်သ့ၣ်ဖးဒီး ပှၤဖိသၣ်တအိၣ်လၢကိးပူၤဃိးသၣ်လီၤမး, ဒီး ယလဲၣ်, နအိၣ်တဲဘၣ်မ့ၢ်ခံခီလံဒီးအံၤ, ဖိဒိၣ်နထံၣ်ဃိးသၣ်ဖျၢၣ်အံၤ မ့ၢ်တၢ်ဖျၢၣ်န့ၣ်အနီၢ်ကီၢ်ယၤ ဒီးယၤဖိတၢ်တဖျၢၣ်အံၤဝဲ, ယလဲၤဟံးမးန့ၣ်, ဖဲတၢ်ပိာ်မုၣ်ဂၤန့ၣ် ယဟဲက့ၤန့ၣ်အဟီၣ်လီၤဆိဒံး, မ့မ့ၢ်တၢ်ဖျၢၣ်တပှၢ်တၢၢ်ဒီးပျဲၢ်, ပှၤဝဲတမ့ၢ်လၢအမၤဘျုးဖှိၣ်မိၢ်ပၢ်ဘၣ်, ယကတဲနၤလဲၣ်, ကၠီထီၣ်ဃဲတဘ့ၣ်, ကယဲၢ်မ့ၢ်တဝီပူၤဃိးန့ၣ် အိၣ်ဝဲခဲလၢာ် ဃိးသၣ်အိၣ်ဖဲန့ၣ် ကဖးသဲၣ်ဖးဝဲခဲလၢာ်နဟူဧါ, တဖျၢၣ်ဘၣ်ဘၣ်တ့ၢ်ဘၣ်, ပှၤမ့ၢ်ဃ့လုၢ်ပှ့ၤန့ၣ် ဟဲက့ၤဟံးက့ၤလံ, ယကဟ့ၣ်လီၤနၤလုၢ်ပှ့ၤဒၣ်ဝဲနဟူဧါ မ့ၢ်န့ၣ်ယကလဲၤလီၤနီၤ. ဝဲနၤကျီဃီၤယဲန့ၣ်ဘၣ်လဲၣ်. မတၤတဂၤမ့ၢ်တဲအါဒၣ်လဲၣ်. တဲဝဲယဃီၤထူလီၤနဟူဧါ. နဃီၤနာ်က့သ့ၣ် ယမိၣ်သးကိၢ်ယကကိၢ် နဃ့အလဲၤဆံးလဲၣ်, နဃ့ကျီၢ်တခိၣ် ပနၢ်တခိၣ် ယကဟ့ၣ်လီၤနၤခဲလၢာ်လီၤ. နဒ်ဒံးဧါ, ကျီၢ်ဒီခိၣ်ညါ နသးကိးခိၣ်ဒံးဧါ. တလိၣ်တဲအါဒၣ်ဘၣ်, ကယဲၢ်မ့ၢ်တဝီပူၤဃီၤပှဲၤခိၣ်လဲၣ် ယကကျီကိးခိၣ်လီၤ, အသၣ်မးယမ့ၢ်ထံၣ်န့ၣ် ယကဖးသဲဖးဒံး. ကဟံးန့ၢ်အဃဲဝဲ, ယဘၣ်ဟးလိာ်ကျီလၢယကစၢ်ဒံးအဃိသတးအံၤ. ထုးထီၣ်ကီၢ်န့ၣ်လဲၣ်, ဘၣ်မတၤလဲၣ်. ဘၣ်နတူၢ်ထီၣ်စၢ်ဘၣ်ဒံးဧါ. အံၤ လဲၤလၢပူၤလဲၣ်. လၢနဂီၢ်ပူၤဃီၤယန့ၣ်ဒီး ယကျီလၢာ်လံ, နလိၣ်ဘၣ်မနုၤလဲၣ် ယကဟ့ၣ်ကဒါနၤ, လိၣ်ဘၣ်တဲကျီအဒိၣ်ရ့ကျီ, နကမၤလၢကျီလၢပနၢ်, တဲ. ယလီၤကီလၢကျီၢ်ဖးတခိၣ် နမ့ၢ်ဒံးကျီၢ်ဖးတကဲနီၤ. နမ့ၢ်လီၤကီကျီၢ်န့ၣ် ဟဲဘီဆံ လၢဝဲနၤကလံၤမး, ဟဲက့ၤမူထီၣ်ယဲ. ဒီးမူနၤယလီၤနၤ ဟးတသ့ဧါ. ပကလဲၤမူနၤယၤ. ရၣ်လဲၤဘူၣ်ဘၣ် ဟီၣ်ခိၣ်ကိၢ်သွးတံၢ်ဒီးနအိၣ်. ဒ်ဒံးအကျီၢ်မုၢ်အီၤ နတလံအီၤဒၣ်ဟါ. တံၢ်ဒီးနလဲၤလီၤစဝါဒံး. ယဆၢခဲဒီးကိးခါဟီၣ်ခိၣ်ကိၢ်သွးဘၣ်တၢ်. ဒီးဟီၣ်ခိၣ်ဂၤယလဲၤတနံၤညါ ကိၢ်သွးယလဲၤ. သုတဘူၣ်နီၢ်ဂီၤ. ကိးခွါ, ညါအံၤဘၣ်ဒီး, ဖိဒိၣ်ခွါန့ၣ် ဟဲမူထီၣ်တံၤဒၣ်, ဟဲမူထီၣ်တံၤမံၤန့ၣ် ကွၢ်လၢမုၢ်လၢ်န့ၣ် တံၤကဟ့ၣ်နၤခဲလၢာ်လဲၣ်, လိၣ်ဘၣ်ကျီၢ်တံၤကဟ့ၣ်နၤ. တံၤယၤန့ၣ် အကျီၢ်ပနၢ်အါမး, မ့ၢ်ဒုးအီၤဒ်ပလဲၤမူလီၤ. ဝံၤ အခိၣ်သွးလီၤလံ. ဖဲလဲၣ် သုတဂၤဂၤဒီးဟီၣ်ခိၣ်ကိၢ်သး ခံဂၤဒီးဟီၣ်ခိၣ်ကိၢ်သး, ပှၤတလီၤဒံးအခိၣ်သွးလဲၣ်တဘူၣ်ဘၣ်. ကစၢ်ရၣ်, မ့ၢ်နမၢပှၤဟးကျီဃီၤ ဟးမၤဟးဂီၤဒၣ်ယဲမ့ၢ် တၢ်ဒဲးဘးန့ၢ်ထီၣ်နၤဟီဧါ. မ့ၢ်ဖျဲၣ်နတဲနဘၣ်ဒီးမ့ၢ်, ပဟးမၤဒၣ်အံၤတဘၣ်ဘၣ်ဘၣ်ဒီး ပဟးကိးပဃီ, ဟးကျီထဲဖဲဃီသၣ်ယဲဒီး ဘၣ်ဒီးပန့ၢ်တၢ်ဒဲးဘးတီတီ. ဒီးရၣ်, နီၢ်ကီၢ်န့ၣ် ဃီ ဃိးသၣ်တဖျၢၣ်န့ၣ် ဟဲလၢနအိၣ်န့ၣ် ဟဲလၢနအိၣ်ဂ့ၤဂ့ၤဝါဝါလီၤ. လၢနကစၢ်တကွၢ်ထွဲအီၤ နမၢပလဲၤကွံာ်, ခဲခါအံၤမး နကမၤအၢမၤသီ နဟးလူၤကျီသ့ၣ်ဖးယၤန့ၣ်ဒီး ဘၣ်ဒီးတၢ်ဒဲးဘးဒုးတုၤအိၣ်နၤလံ. ဒ် ဖါတ့အိၣ်လၢဃိးသၣ်ဖိတဂၤ အီၣ်မ့ၢ်ဟဲလၢနအိၣ်မး. ဟါ, အဖိသၣ်အိၣ်လၢဃိးသၣ်ကိးဝဲန့ၣ်ဧါ. အၢ ဒီးတံၤတၢ်ဂၤန့ၣ်ဒီး အမ့ၢ်လၢန့ၣ်ဒီးတၢ်ဂၤန့ၣ် ကဘၣ်မ့ၢ်ယဖိခွါလီၤ. ဖိခွါ မ့ၢ်နပၢ်ဒီးကမၣ်လံ, ပျၢ်န့ၢ်ပၢ်တၢ်ကမၣ်ယဲ. ပျၢ်န့ၢ်တၢ်ကမၣ်န့ၣ်ပျၢ်. နမ့ၢ်ပျၢ်န့ၢ်ပၢ်တၢ်ကမၣ်ဒီး ဘၣ်ပာ်သးမုာ်လံမး ဖိဒါ. ပျၢ်န့ၢ်တၢ်ကမၣ်န့ၣ် နဘၣ်တူၢ်ပူၤတၢ်ဝံၤမး. ဖိဒါ ဒ်သိးနတဲန့ၣ် ပၢ်ကတူၢ်ပူၤဒၣ်ဝဲနဟါ. တဖျါဆံမဲဒီး ဟဲလူၤဖီၣ်ယဝၤလၢချုးမး. မုၢ်ဂၢ်ဖိဝဲဒုး နကွၢ်ဒ်အတၢ်ဒဲးဘးဒီးအကစၢ်လီၤ. ပဖိဒီမုၣ်ဟဲဃီၤလၢယၤဝဲကၠိဝဲ. မ့မ့ၢ်ယၤတၢ်လီၢ်မံၤမံၤဧါ. ယဖိဒီခွါကၠီဒါအိၣ်ယၤ. အမုၢ်ကအိၣ်လၢကၠီကပီၤခဲအံၤလဲၣ်, ဝဲကၠီကပီၤ. ယၤဒိၣ်ဘၣ်မံၤဧါ. စီၤဒါမိၢ်လဲၤဖဲလဲၣ်. စီၤဒါအိၣ်မုၢ်ကီးဖဲယၤမ့ၢ်အလဲၤဖဲလဲၣ်. ကိးကၠိန့ၣ် ယၤဒိၣ်ထံၣ်. ဝဲဒၣ်ယၤဒိၣ်ကိးကၠိဝဲ. မ့မ့ၢ်ယၤဒိၣ်ဘၣ်မံၤမံၤဧါ. ဖိဒိၣ်ဒါ တၢ်မုၢ်ဟါန့ၣ်ဟံၣ်န့ၣ်နထံၣ်ဧါ. တၢ်ပိာ်မုၣ်ဖဲ နဖိခွါအိၣ်ဒီးတဂၤန့ၣ်န့ၣ်. ယၤတၢ်ဂၤန့ၣ်ဒီး ထံၣ်ဝဲဘၣ်မံၤမံၤဧါ ယၤဒိၣ်. နမ့ၢ်ထံၣ်အဟံၣ်န့ၣ်ဒီး စၢယၤထံၣ်မး. ယၤဒိၣ် မ့ၢ်န့ၣ် နကလဲၤကိးအိၣ်ဂ့ၤနဖိခွါန့ၣ်, နမ့ၢ်လဲၤကိးအိၣ်ဒီး နဘၣ်ကိးအိၣ်လိၤဒီးဒ့မုၣ်ဂၤန့ၣ်လီၤ. တၢ်အသးအိၣ်ဘၣ်နဖိဒါယ့ၢ်လံဒီး အအိၣ်ဖဲန့ၣ်ယ့ၢ်လီၤ. နမ့ၢ်တကိးဒီးဝဲဘၣ်ဒီး အအိၣ်ဝဲသ့ဘၣ်. ယဆိကမိၣ်ဒီး နမ့ၢ်လဲၤကိးနဖိဒါဒီး နဖိဒါဟဲက့ၤဝဲတမုာ်ဘၣ်, အနီၢ်ဂၤန့ၣ်မ့ၢ်တပၣ်ဘၣ်ဒီး နကိးအိၣ်ဃုာ်ဒီးအနီၢ်ဂၤန့ၣ်မး, အနီၢ်ဂၤန့ၣ်အိၣ်ဖှိၣ်ဃဲတဂၤယ့ၢ်ဒီး. ယဆိကမိၣ် ယဆိကမိၣ် ယကိးဃုာ်အီၤ. နမ့ၢ်ကိးအိၣ်ဃုာ်ဒီး နဖိဒါဟဲက့ၤမုာ်, ဘၣ်ဒီးနဖိဒါမ့ၢ်ဟဲက့ၤဒီး ဘၣ်ပသးမုာ်, တဲနဖိဒါဂ့ၢ်ကျိၤဒ် နီၢ်ဘၣ်လၢတံၤဒိၣ်ညါဒီး. ယတံၤဒိၣ်ဧါန့ၣ် အသးမ့ၢ်ကၢဘၣ်ဒီး ခါဒုးအအိၣ်လံ. ယလဲၤစံးယၤဒိၣ်လံ ပကိးအိၣ်ကိးဒဲးလီၤ. ဂ့ၤလံ ဂ့ၤလံ ယၤဒိၣ် မ့ၢ်န့ၣ်ပလဲၤကိး. ဝဲဒ့မုၣ်ဧၢ, ဝဲဒ့မုၣ်ဧၢ, ဒ့မုၣ်, ဟဲမတၤတဂၤလီၤ. ယၤဒိၣ်အိၣ်ဒီး နသုဟဲဒီဒူၣ်ညါ နသုဟဲမၤယၤနၤဒ်လဲၣ်. ဟဲမၤနၤနီတမံၤဝဲလဲၣ် ဒ့မုၣ်, တၢ်မ့ၢ်သးကၠီဟဲလၢညါဘျီဒီး ကမၣ်တစဲးဝဲမး, ကၠီဝံသးစူၤနၤ, ခဲခါဒီး ယၤဒိၣ်ဟဲလၢနအိၣ် ကဟဲလၢအမၢခုၣ်လီၤ ကဟဲတဲတၢ်လိၣ်တဲနၤအိၣ်မး. နတၢ်တဲယၤနၤဒ်လဲၣ် ယၤဒိၣ်. ယဲမး ဖိဒိၣ်မုၣ် ယၤဟဲအိၣ်ဒၣ်ယဖိခွါလီၤမး. ဖါတံၤတံၤ ဟဲလၢနအိၣ်ထံၣ်. ဒ့မုၣ်, ယၤဒိၣ်ဟဲကိးအိၣ်အဖိဒီး အဆိကမိၣ်ကကိးအိၣ်ဃုာ်နၤမး, ယၤဒိၣ်အဖိဒီးအဖိလီၤ နၤသ့ၣ်အကပာ်ကဲဝဲလၢအဖိလီၤမး. ဒ့မုၣ်, ယၤဒိၣ်ကပာ်နၤလၢဖိမုၣ်ဒီး နသးတခုဧါ. ဒ့မုၣ်, ယၤဒိၣ်အတၢ်ပာ်သးဂ့ၤမး အအဲၣ်ပှၤကိးဂၤဒဲးလီၤ. မ့ၢ်ဒ့မုၣ်, ဒ်သိး ယဒ့မုၣ်ဒ့ဖိယုၢ်တဲဝဲဒီး ယၤဒိၣ်ဒီးအတၢ်ပာ်သးဂ့ၤ, နလဲၤအိၣ်ဒီးတမုာ်ဧါ. ဖိဒိၣ်မုၣ်လဲၤအိၣ်ယၤနီၤ. ဒီးဒ့မုၣ်, ယကဲန့ၣ်မး နဖါဒ့သ့ၣ်က့ၤပီၢ်မူခံမး. နီၢ်နီၢ်န့ၣ် မ့ၢ်လဲၤမးယလဲၤ.